ဂီၤလၢအဂ့ၤ, ဂီၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တနံၤညါအံၤ မုၢ် 5 နံၤလၢယိၤကီၢ် ဒီးလါထီၣ်ဝဲဒၣ်သီ 20 န့ၣ်လီၤ. တၢ်ကစီၣ်လၢတဂီၤညါအံၤ ပုၢ်ဖိဝဲၢ်ဖိသ့ၣ် ယဟံးန့ၢ်ဝဲဒၣ်လၢ နဲၣ်နၢ် online အတၢ်ကစီၣ်, အဝဲကွဲးလီၤဝဲဒၣ်အခိၣ်တီတဲဝဲ เปิดพ่ายเด็ดอิหร่าน ขู่ตัดสายเคเบิลใต้ทะเล หวั่นเน็ตล่มทั่วโลก အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢခဲခါအံၤန့ၣ် အံရၣ်ကူၣ်ထီၣ်ကဒီးဝဲဒၣ်ကျဲလၢအသီတဘိ, အကျဲလၢအသီတဘိအံၤဒုး တဲဝဲဒၣ်လီၤတံၢ်လီၤ. တမ့ၢ်ထဲလၢအဝဲဒၣ်ကဘၣ်ကိၢ်ဘၣ်ဂီၤထဲသိချါဒီး တၢ်ကိၢ်တၢ်ဂီၤကဲထီၣ်ဒီးပှၤလၢအသူစဲးဖီကဟၣ်သ့ၣ်တဖၣ်န့ၣ်ဘၣ်. ခဲခါအံၤ အဝဲကိးကးလၢကဒီၣ်တဲာ်ကွံာ်ဝဲဒၣ် cable အပျံၤလၢပီၣ်လဲၣ်ဖးလး တပျၢ်န့ၣ်ဒုးတဲဝဲဒၣ် ကအုကစဝါလၢဃုာ်ဒီးဖိဒံဖိသၣ်မုၣ်လံၤမုၣ်ပှၢ် ကိးဂၤဒဲးပြးလၢဟီၣ်ခိၣ်တဖျၢၣ်အံၤအဖီခိၣ်န့ၣ်လီၤ. တၢ်ကစီၣ်ကွဲးလီၤဒၣ်ဖဲ 23 2026 ဖဲဂီၤခီ 8 နၣ်ရံၣ် 5 ပနံးန့ၣ်လီၤ. ဒိၣ်ဖုဧၢ, နမ့ၢ်ကူၣ်ထီၣ်ဖးလီၤတၢ်တကွဲးအံၤန့ၣ်ဒုး မုၢ်ကျိၤဝဲၤကွာ်ဟးဂီၤဖးန့ၣ်လီၤ. ဘၣ်မတၤဒ်လဲၣ် တၢ်လၢပှၤတနီၤနီၤန့ၣ် လုၢ်အီၣ်သးသမူလၢ internet လီၤ. ဒ်သိးဒီးဝဲဒၣ်န့ၣ် internet ဒိၣ်မးဒ်ကျိၤဘျုးဘၣ်, အီၣ်ဘၣ်က့ဘၣ်. အဃိသတးဒီးပဝဲဒၣ်န့ၣ် ပတဲကၢ်လီၤခီလဲၣ် ပသၢသၣ်တလီလီၤ. လၢပှၤလၢမၤအီၣ်မုၢ်ကျိၤဝဲၤကွာ် နီၤလၢအီၣ်ဘၣ်လၢတပနံၤ လၢအကလီလၢအကလးဒူၣ်န့ၣ်ဒုး အဝဲန့ၣ်သံထီၣ်ဆူၣ်. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ Facebook အိၣ်တခါ အမံၤဝဲဒၣ်လၢ Russia Ukraine War Update and World News အဝဲ post လီၤဝဲဒၣ်ဖဲတၢ်တနံၤညါအံၤလီၤ. ဖဲ 23 2026 န့ၣ် အဝဲတဲဝဲဒၣ်တၢ်ဒုးခဲခါအံၤဘၣ်တဘၣ် ကကဲထီၣ်က့ၤဝဲဒၣ်လၢထံလာ်အတၢ်ဒုးန့ၣ်လီၤ. အဝဲန့ၣ် တဲဝဲဒၣ်မ့ၢ်ဝဲဒၣ်ပျံၤလၢအရ့ဒိၣ်ကတၢၢ်လၢ Iran ဖီၣ်ဃာ်ဝဲဒၣ်တဘိ အဝဲန့ၣ် ဟံးဃာ်ဝဲဒၣ် internet ပျံၤလၢဟီၣ်ခိၣ်ဖီလာ်လၢထံဖီလာ်သ့ၣ်တဖၣ်န့ၣ် မၤသးဒ်သိးဒီးကဲ အအံၤန့ၣ်ဒုး internet အပျံၤန့ၣ် အိၣ်လၢ ယဃဲၤအံၤန့ၣ် အိၣ်လၢ internet ပျံၤအလိၤလံ, နမၤယၤဘၣ်တဘၣ် ယကသွဲၣ်ကွံာ်ကကန့ၣ်မး. အဃိသတးဒီးန့ၣ် တဲဝဲဒၣ်မ့ၢ်ဘၣ်တၢ်ဆီၣ်သနံးအီၤ ဒိၣ်ထီၣ်ဒိၣ်ထီၣ်ဒုးန့ၣ်ဒုး နပျဲကသွဲၣ်ဝဲဒၣ်လၢတဖျးမဲာ်အတီၢ်ပူၤလီၤ. တၢ်တခါအံၤတၢ်ကီလီၤဒံးပှၤတဂၤဧၢ. ဝံၤဘျီန့ၣ်ဒီး အဝဲတဲဝဲဒၣ်ဆူမဲာ်ညါကကအံၤ ခဲခါအံၤန့ၣ်ဒုး တဲဝဲဒၣ်ပထံၣ်ဘၣ်လၢဟီၣ်ခိၣ်ဒီဖျၢၣ် ဘၣ်ကိၢ်ဘၣ်ဂီၤဘၣ်ဃးဒီးသိပှ့ၤချါပှ့ၤ လၢဘၣ်တၢ်ပံးဃာ်ဝဲဒၣ် Hormuz တၢ်လီၢ်အံၣ်ဖဲန့ၣ်န့ၣ် အဝဲန့ၣ် တဲဝဲဒၣ်မ့ၢ်ဝဲဒၣ် Iran ပျံၤတဘိစ့ၢ်ကီး ဘၣ်ဆၣ်သနာ်က့ ပျံၤလၢအသီတဘိ လၢအအိၣ်ဒီးအစိအကမီၤ ဒိၣ်န့ၢ်ဒံး အဝဲကးဘၢဃာ်ဝဲဒၣ် ကးတံာ်ဃာ်ဝဲဒၣ် Hormuz အတၢ်လီၢ်အံၣ်ဖဲန့ၣ်န့ၣ် လၢအမ့ၢ်ဝဲဒၣ် internet အပျံၤလၢအအိၣ်ဝဲဒၣ်လၢထံဖီလာ်သ့ၣ်တဖၣ်န့ၣ်လီၤ. တဲဝဲဒၣ်ပမ့ၢ်ဘၣ်ထိၣ်သတြီၤခဲခါအံၤန့ၣ်ဒုး မၤသးဒ်သိးဒီးဟီၣ်ခိၣ်ဒီဖျၢၣ်အသွံၣ်ကျိၤဖးဒိၣ်တဘိန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢမဟါတနံၤန့ၣ် ထံဂုၤကီၢ်ဂၤ အတၢ်ကစီၣ်ပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်လၢ Tehran เริ่มส่งสัญญาณขู่จะตัดสายเคเบิลใต้น้ำในอ่าวเปอร์เซีย နထံၣ်ဧါန့ၣ် ဒီးတဲဝဲဒၣ်ဖဲမဟါတနံၤန့ၣ် Iran အပဒိၣ်ပကိးလၢ Tehran န့ၣ် အဝဲဒၣ် စးထီၣ်ဟူးဂဲၤလံ မၤပျံၤမၤဖုးထီၣ်တၢ်ကယီကယီလံလၢကသွဲၣ်တဲာ်ကွံာ်ဝဲဒၣ် ကမၤဟးဂီၤကွံာ်ဝဲဒၣ် cable အပျံၤလၢထံဖီလာ်သ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ် တၢ်လီၢ်ခီန့ၣ်ဒီးလၢ Persia အပီၣ်လဲၣ်ပူၤ ဘၣ်မနုၤအဃိသတးလဲၣ် တဲဝဲဒၣ်ခဲခါအံၤခီန့ၣ်ဒီး Arab အထံကီၢ်လၢအအိၣ်ဘူးဖဲန့ၣ်သ့ၣ်တဖၣ်န့ၣ် အဝဲဟ့ၣ်သူဝဲဒၣ်အမဲရကၤ လၢကသူဝဲဒၣ်ကဘီယူၤဒုးသုးသ့ၣ်တဖၣ် လၢစံၣ်ထီၣ်စံၣ်လီၤလၢအသူဝဲကီၢ်န့ၣ်ဒီး ဝံၤဘျီန့ၣ်ဒီး ဟဲစူးလီၤကျိချံပှၤသၣ်လၢ Iran အကီၢ် အဃိသတးဒီးန့ၣ် အဝဲတဲဝဲဒၣ် Arab ထံကီၢ်သ့ၣ်တဖၣ်မ့ၢ်ဟ့ၣ်ဝဲဒၣ် အမဲရကၤတၢ်ခွဲးတၢ်ယာ်ဒ်န့ၣ်တုၤတုၤန့ၣ်ဒုး အဝဲအံၤ Iran တဲဝဲဒၣ်တမ့ၢ်ပတဲလိာ်ကွဲဘၣ် ပကမၤသပှၢ်ကတၢၢ် အဃိသတးဒီးန့ၣ် တဲဝဲဒၣ်အဝဲန့ၣ်မ့ၢ်ဝဲဒၣ် ဟ့ၣ်ဝဲဒၣ်တၢ်ဒိဒ်သိးဒီးထံခွးပလီဖိလၢဘူဆဲရဲတဘ့ၣ် မ့ၢ်သ့ၣ်ဖးထံၣ်န့ၣ် လီၤကမူၣ်လီၤကဖ့န့ၣ် ထီထီၣ်က့ၤတဘၣ်လၢၤဘၣ်. ကမၤဟးဂူာ်ဟးဂီၤဝဲဒၣ် ဟီၣ်ခိၣ်ဒီဖျၢၣ် အမုၢ်ကျိၤဝဲၤကွာ်လၢတဖျးမဲာ်အတီၢ်ပူၤန့ၣ်လီၤ. အနာ်ထဲလဲၣ်တနာ်ထဲလဲၣ်န့ၣ်ဒုး ဒီပုၢ်ဒီဝဲၢ်သ့ၣ် ယဆိကမိၣ်သးဖဲ YouTube ပသူအီၤတသ့ဘၣ် ဘၣ်တခီခီမး ပှၤကအုကကွါဒီဒူၣ်ဒီထၢ, ဘၣ်တခီခီ Facebook ပနုာ်လီၤတန့ၢ်ဘၣ် ဖဲ 1 နၣ်ရံၣ်အတီၢ်ပူၤ ဖဲ 1 နၣ်ရံၣ်တီၢ်ပူၤ အပှၤဂဲၤကလံၣ်ထံၣ်န့ၣ် သူၣ်ဂဲၤဖးခူ phone တဖျၢၣ်န့ၣ် restart ဝံၤ restart, restart ဝံၤ restart ဆီၣ်ပံာ် ဆီၣ်ပံာ်ဂဲၤ ဆီၣ်အိးထီၣ် အိးထီၣ်ဂဲၤပံာ် ပံာ်ဂဲၤအိးထီၣ် ဖူလဲၤလူၤ တနီၤနီၤဒဲးလၢကကဝံၤလီၤ phone လၢ ကျဲမုၢ်ခိၣ်ကထူတံၢ်ယီၢ်ပျၢ်ဝဲဃီလဲၣ် phone ဒီး phone ဘၣ်မတၤဒုလဲၣ် တဲဝဲဒၣ် လၢဃုာ်ဒီးယၤပှၤတဂၤ ကိညါယဲယ phone လၢမတၤယပှ့ၤဘၣ်အပှ့ၤ ဒိတကဲးဖိ ယကၢလီၤတဘူၣ်တဝါဘၣ် ပှၤပှ့ၤပှ့ၤမ့ၢ်ဆံး ယကၢလီၤယံထးလံ ကဲတၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲကဒီးလဲၣ် တူၢ်ထီၣ်တထံၣ်လီၤမး အဝဲကွဲးဝဲဒၣ်ကကါအံၤ တဲဝဲဒၣ် ทำไมเรื่องนี้ถึงร้ายแรง ဘၣ်မတၤလဲၣ် တဲဝဲဒၣ် တၢ်ဂ့ၢ်တၢ်ကျိၤလၢ ဘၣ်ဃးဒီး internet ပှၤမ့ၢ်မၤဟးဂီၤဝဲဒၣ်န့ၣ် အကဒိၣ်ဒိၣ်မုၢ်မုၢ်ထဲန့ၣ်လဲၣ်. အဝဲတဲဝဲဒၣ်ကကါအံၤ တၢန့ၣ် เส้นเลือดใหญ่เอเชียยุโรป အဝဲန့ၣ်ဟ့ၣ်ဝဲဒၣ်တၢ်အဒိတၢ်လီၤ. တဲဝဲဒၣ်တၢန့ၣ် အဝဲန့ၣ်မ့ၢ်ဝဲဒၣ် Asia ဒီး Europe အသွံၣ်ကျိၤဖးဒိၣ်, တဲဝဲဒၣ် cable သ့ၣ်တဖၣ်န့ၣ်ဒီး ဘၣ်တၢ်ကဝံၣ်ဝဲဒၣ်လၢပီၣ်လဲၣ်ဂီၤအဖီလာ်, တဲဝဲဒၣ် internet လၢဟီၣ်ခိၣ်ဒီဖျၢၣ်န့ၣ် ဘၣ်တၢ်သူဝဲခီဖျိပျံၤဖးဒိၣ်သ့ၣ်တဖၣ်ဖဲန့ၣ်န့ၣ် 17% ဝံၤဘျီန့ၣ် အဝဲန့ၣ်ဒုးယိယိလီၤ 17% ပမ့ၢ်ဘၣ်ကွၢ်န့ၣ်ဒုး တအထဲန့ၣ်တၢဘၣ် ဘၣ်ဆၣ်တဲဝဲ လၢဘၣ်တၢ်ဆှၢဝဲဒၣ် ယိၤတဲဝဲဒၣ် รับส่งเอเชียยุโรป Asia ဒီး Europe အတၢ်ဆဲးကျိးဆဲးကျၢန့ၣ် စံၣ်ဝဲဒၣ်လၢ ပီၣ်လဲၣ်ဂီၤအဖီလာ် cable အပျံၤန့ၣ် မျးကယၤ 80 န့ၣ်လီၤ. အဃိသတးန့ၣ်ဒုး အဝဲန့ၣ်ပှဲၤသ့ၣ်နီၤ အဝဲပှၤ Asia ဒီး Europe အတၢ်ဆဲးကျိးဆဲးကျၢသီၣ်တဲာ်ဝံၤတပျၢ်ဃီ ပြးကလးခဲလၢာ်န့ၣ်လီၤ. ဝံၤဘျီဆူမဲာ်ညါတထံၣ်န့ၣ် တဲဝဲဒၣ်လၢ หายนะของกลุ่มอ่าวช่องแคบฮอร์มุซ คือทางผ่านหลักของข้อมูลจากซาอุ UAE ไปจนถึงอินเดีย တဲဝဲဒၣ်လၢ Hormuz အတၢ်လီၢ်အံၤန့ၣ် မ့ၢ်ဝဲဒၣ်တၢ်ဆဲးကျိးဆဲးကျၢလၢ Saudi Arabia UAE လဲၤတုၤလၢ India cable အပျံၤသ့ၣ်တဖၣ်န့ၣ် မ့ၢ်သီၣ်တဲာ်ကွံာ်ထဲတဘိန့ၣ် တဲဝဲဒၣ်လၢ AI data center လၢအမဲရကၤလဲၤဘျၢလီၤကျိၣ်စ့အါအါဂီၢ်ဂီၢ် လၢမုၢ်ထီၣ်ခၢၣ်သးန့ၣ် ကကဲထီၣ်ကွံာ်ဝဲဒၣ် ထးကုာ်ထးကျီတထံၣ်ဃီန့ၣ်လီၤ. မ့ၢ်ဘၣ်တၢ်မၤသီၣ်တဲာ်ကွံာ်န့ၣ်လီၤ. အဃိသတးဒီး အမဲရကၤအတၢ်ဘၣ်ဘျုးဘၣ်ဖှိၣ်လၢလဲၤဘျၢလီၤဝဲဒၣ်ကျိၣ်စ့ ဘၣ်ဃးဒီး AI center သ့ၣ်တဖၣ်န့ၣ် ကဟးဂီၤဝဲဒၣ်ဒိၣ်ဒိၣ်မုၢ်မုၢ်လီၤ. သၢ တဲဝဲဒၣ် ความเสียหายที่ประเมินค่าไม่ได้ တၢ်ဟးဂူာ်ဟးဂီၤလၢအလုၢ်အပှ့ၤလၢဘၣ်တၢ်ပာ်ဖျါထီၣ်ဝဲဒၣ်တဘၣ်တသ့လၢၤဘၣ်န့ၣ်လီၤ. การหยุดชะงักเพียงไม่กี่ชั่วโมงอาจจะสร้างความเสียหายทางเศรษฐกิจมูลค่าหลายพันล้านดอลลาร์ ထဲ internet မ့ၢ်လီၤပံာ်ကွံာ်ဝဲဒၣ် ဖဲစှၤနၣ်ရံၣ်န့ၣ် တၢ်ဟးဂူာ်ဟးဂီၤဘၣ်ဃးဒီးမုၢ်ကျိၤဝဲၤကွာ်အလုၢ်အပှ့ၤန့ၣ် အကကွဲၢ်လၢအ dollar န့ၣ် လၢအကထိလံ တဲဝဲဒၣ် ကဘၣ်ဒိဘၣ်ထံးဝဲဒၣ် bank သ့ၣ်တဖၣ် ธนาคาร การสื่อสาร တၢ်ဆဲးကျိးဆဲးကျၢ ဝံၤဘျီန့ၣ်ဒီး ตลาดหุ้นทั่วโลกเข้าสู่ภาวะอัมพาต ပှၤပှ့ၤတၢ်လၢ wall လၢတၢ်ကပၤဒိၣ်န့ၣ် ယိၤကီးဝဲဒၣ် หุ้น ပှၤပှ့ၤတၢ် ကန့ၣ်သ့ၣ်တဖၣ်န့ၣ် ကနုာ်လီၤဝဲဒၣ် ဒ်သိးဒီးပှၤဆိက့လၢ အကဲဝဲဒၣ် မၤစၢၤလိာ်သးတသ့ဘၣ် အိၣ်လၢ ICU န့ၣ်လီၤ. ဝံၤဘျီန့ၣ် ဆူမဲာ်ညါတဲဝဲဒၣ် ฮูตี ตัวละครลับในสงครามสายเคเบิล တဲဝဲဒၣ်လၢပှၤလၢကဟူးဂဲၤဝဲဒၣ် လၢကမၤသီၣ်တဲာ်ဝဲ cable အပျံၤတဒူၣ်န့ၣ် မ့ၢ်ဝဲဒၣ် Houthi န့ၣ်လီၤ. တဲဝဲဒၣ်လၢတၢ်ဒုးတၢ်ယၤခါခါအံၤ မ့ၢ်ကွံာ်လဲၤဘျးထီအသး ရုၢ်ရုၢ်န့ၣ် Iran ကသူဝဲဒၣ် Houthi လၢအအိၣ်ဝဲဒၣ်လၢ Yemen အကီၢ် ဘၣ်မနုၤအဃိသတးလဲၣ် တဲဝဲဒၣ်လၢ Houthi တကပၤသနာ်က့ အသုဝဲ control ဃာ်ဝဲဒၣ် တၢ်လီၢ်အံၣ်တတီၤအမံၤလၢ Bab el-Mandeb တၢ်တခါန့ၣ် ယတဲဂုာ်တံၤဖိသကိးဖိတဘျီလံ လၢ Yemen တဲဝဲဒၣ်သးကပံာ်ဃာ်ဖဲန့ၣ်စ့ၢ်ကီး ဒ်သိးဒီးချံလၢစံၣ်ထီၣ်စံၣ်လီၤဝဲဒၣ် လၢ Aden ဒီးပီၣ်လဲၣ်ဂီၤသုတန့ၢ်တဂ့ၤန့ၣ် တၢ်လီၢ်ကတ့ၢ်အိၣ်ကးဖဲန့ၣ်တတီၤဒီး အဃိသတးဒီးန့ၣ် တဲဝဲဒၣ် Bab el-Mandeb အတၢ်လီၢ်ကတ့ၢ်လၢ join ဝဲဒၣ် အဝဲ Aden အပီၣ်လဲၣ်ဒီးပီၣ်လဲၣ်ဂီၤန့ၣ် ဖဲန့ၣ်န့ၣ် အိၣ်စ့ၢ်ကီးဝဲဒၣ်ဒီး internet အပျံၤ cable အပျံၤ ဖးဒိၣ် 16 ဘိ လၢအစူၣ်ဝဲဒၣ်အသးလဲၤဝဲဒၣ်ဆူပီၣ်လဲၣ်ဂီၤန့ၣ်လီၤ. အဃိသတးန့ၣ် တဲဝဲဒၣ် Houthi အဝဲအိၣ်ဒီးတၢ်သ့တၢ်ဘၣ်လၢကမၤဟးဂီၤဝဲဒၣ် internet အပျံၤသ့ၣ်တဖၣ်လၢထံလာ်သ့ တဲဝဲဒၣ် သ့ ထဲအသုဝဲသူဝဲဒၣ်မ့ၣ်ပိၢ်လၢထံလာ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် မၤသီၣ်တဲာ်ဝံၤလံန့ၣ်မ့ၢ် လၢနကလဲၤဝဲနုာ်လီၤဘှီကဒါက့ၤအီၤန့ၣ် တမ့ၢ်တၢ်လၢညီဘၣ်. ဘၣ်မနုၤအဃိသတးလဲၣ် ခဲခါအံၤ တၢ်လီၢ်တၢ်ကျဲသ့ၣ်တဖၣ်န့ၣ် နလဲၤမၤဘူးတဘူၣ်နီတဂၤဘၣ်. ကဘီထံလဲၤပှၤခးကဘီထံ နမတၤလဲၤပှၤခးလီၤ. အဃိသတးဒီးနကလဲၤဘှီန့ၣ်တဲတဂ့ၤ. အဒိမၤဟးဂီၤဝဲဒၣ်မ့ၢ်ဝံၤ တၢ်ဒုးလိၣ်လိကဝံၤဘျးထီဖုသးသၢလါန့ၣ် အဝဲန့ၣ် မဲာ်ဘုဂဲၢ်ခိၣ်ကထီၣ်ဟီၣ်ခိၣ်ဒီဖျၢၣ်အဝဲန့ၣ် တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် Iran กำลังบอกกับโลกว่า ถ้าเราไม่ได้ขายน้ำมัน โลกก็ไม่ต้องใช้อินเทอร์เน็ต Iran န့ၣ် အဲၣ်ဒိးဒုးသ့ၣ်ညါဟီၣ်ခိၣ်ဒီဖျၢၣ်လၢတဲဝဲဒၣ်ကဲ တၢ်ကီတၢ်ခဲမ့ၢ်ဘၣ်ပှၤဒိၣ်ဒိၣ်မုၢ်မုၢ် ဒီးပမုၢ်ကျိၤဝဲၤကွာ်လၢတၢ်ဆါသိသ့ၣ်တဖၣ် မ့ၢ်ဟးဂူာ်ဟးဂီၤန့ၣ်ဒုး ပကဖီၣ်ဃာ်ဝဲဒၣ် internet အပျံၤတခါအံၤ ကဲဝဲဒၣ်ဖုအုၣ် လၢပကမၤဟးဂီၤကွံာ်အီၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ်အဝဲအံၤန့ၣ် ကမ့ၢ်ဝဲဒၣ် တၢ်ဒုးတခါ လၢ Iran ဖီၣ်ဃာ်ပျံၤ ပကတဲဒ်လဲၣ် ဖီၣ်ပျံၤ အတၢ်စိတၢ်ကမီၤဒိၣ်န့ၢ်ဒံး ပှၤလၢအလဲၤဟူးဂဲၤခဲခါအံၤန့ၣ်မး အဃိသတးဒီးန့ၣ်ဒီး တဲဝဲဒၣ်လၢအမဲရကၤသုးမ့ၢ်အိၣ်ဒီးကဘီထံ ဒုးသုးလၢအပတီၢ်ထီဘၣ်ဆၣ်သနာ်က့ တဲဝဲဒၣ်လၢ แต่การป้องกันสายเคเบิลที่ทอดยาวนับพันกิโลใต้ทะเลนั้นคือภารกิจที่เป็นไปไม่ได้ တဲဝဲဒၣ်လၢကဘီထံဒုးသုးသ့ၣ်တဖၣ်အစိကမီၤမ့ၢ်ဒိၣ်မ့ၢ်အါဘၣ်ဆၣ်သနာ်က့ဒီးန့ၣ် ကဒီသဒၢဝဲဒၣ် cable အပျံၤလၢအစူၤလဲၤအသး အကံလိလၢအကထိလၢပီၣ်လဲၣ်ဖးလၢ်သ့ၣ်တဖၣ်န့ၣ် မ့ၢ်ဘၣ်ကွၢ်ထွဲဝဲကတၢၢ်တၢၢ်န့ၣ် အလဲၤသးတသ့ဘၣ် တဲဝဲ. ဝံၤဘျီန့ၣ်ဒီး ကွဲးက့ၤဝဲဒၣ်လၢကတၢၢ်န့ၣ် တဲဝဲဒၣ်လၢ สงครามปี 2026 ไม่ได้สู้กันแบบแค่บนฟ้าหรือบนบก တဲဝဲဒၣ်တၢ်ဒုးလၢ 2026 အံၤန့ၣ် တမ့ၢ်ပှၤဒုးလိာ်သးလၢကလံၤကျါဒီးလၢဟီၣ်ခိၣ်ဖျၢၣ်ခိၣ်ဘၣ် แต่สมรภูมิใต้ทะเลลึกกำลังเป็นจุดตัดสิน ว่าใครจะเป็นผู้ถือไพ่เหนือกว่าในกระดานนี้ ဘၣ်ဆၣ်သနာ်က့ အိၣ်ဒံးလၢတၢ်ဒုးလၢထံဖီလာ်ဒံး တဲဝဲဒၣ်. အဃိသတးဒီးန့ၣ် ကဒုးသ့ၣ်ညါပှၤကဲ မတၤလဲၣ် မ့ၢ်ပှၤလၢကဖီၣ်ဝဲဒၣ်ပျံၤ ဒီးပှၤလၢအဖီၣ်ပျံၤန့ၣ် မ့ၢ်ပှၤလၢအစိကမီၤ အကလုၢ်သီၣ်ဒိၣ်ကတၢၢ်တက့ၢ်လီၤ. หากเคเบิลถูกตัดขึ้นมาจริงๆ เราอาจจะได้เห็นวิกฤตเศรษฐกิจโลกที่รุนแรงกว่าช่วงโควิดหลายเท่าตัว တဲဝဲဒၣ်လၢ cable အပျံၤ လၢအမ့ၢ် internet အပျံၤ တၢ်ဆဲးကျိးဆဲးကျၢအပျံၤလၢပီၣ်လဲၣ်ပူၤသ့ၣ်တဖၣ်မ့ၢ်ဘၣ်တၢ်မၤသီၣ်တဲာ်ဝံၤန့ၣ် ပကထံၣ်ဘၣ်လၢဟီၣ်ခိၣ်အမုၢ်ကျိၤဝဲၤကွာ်ဟးဂီၤဒိၣ်န့ၢ်ဒံး COVID-19 အစိၤန့ၣ်လီၤ. တၢ်တခါတၢ်ဖးကီ တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးကဲထီၣ်က့ၤအသးရ့သု ပှၤတဂၤ ကဲထီၣ်အသးက့သုမ့ၢ်အဝဲန့ၣ် ဒုးသ့ၣ်ညါဂုာ်တံၤဖိသကိးဖိသ့ၣ်တဖၣ် လၢပကဘၣ်အိၣ်ဒီးတၢ်ပလီၢ်ပဒီ မုၢ်တနံၤ internet မ့ၢ်လီၤမၢ်သဒၣ်ပှၤ မုၢ်တနံၤပဆဲးကျိးလိာ်သးမ့ၢ်တန့ၢ်ဘၣ်. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.